ပမ့ၢ်ကွၢ်လၢအဆၢဖိ 17 န့ၣ် တဲဝဲဒၣ် မ့ၢ်သုသ့ၣ်ညါတၢ်ဂ့ၤဒီးတၢ်အုးတထံၣ်န့ၣ် အီၣ်အီၤအသးတဂ့ၤ, မုၢ်တလံၤနအီၣ်န့ၣ် သံလီၤနကသံလီၤ. ဖဲဖဲန့ၣ်န့ၣ် တတ့လီၤဝဲဒၣ်နီၢ်အံၤအုဒံးဘၣ်, ဖဲဖဲန့ၣ် တတ့လီၤနီၢ်အံၤအုဒံးဘၣ်. ဘျီန့ၣ် ဒီးလၢအဝဲဒၣ်ကစၢ်ယွၤကိးဝဲဒၣ်ပှၤကညီအိၣ်တဂၤဃီတဂ့ၤဘၣ်, ဘျီန့ၣ်ဒီးကစၢ်ယွၤတ့လီၤကဒါက့ၤဒီးဆၣ်ဖိကီၢ်ဖိ, ကစၢ်ယွၤတ့လီၤကဒါက့ၤဒီး ကယဲၢ်ဆၣ်ဖိကီၢ်ဖိလၢပှၢ်လၢ်ကျါ ဝံၤမးကစၢ်ယွၤတ့လီၤကဒါက့ၤဒီး နီၢ်အံၤအု, လၢအဆၢဖိ 21 န့ၣ် ကစၢ်ယွၤဒုးမံသပ့ၤဝဲဒၣ်စီၤအၤဒၣ်ဒီး အဝဲဒၣ် ထုးထီၣ်ဝဲဒၣ်စီၤအၤဒၣ်အဂုာ်ဃံဒီး ကဲထီၣ်ဝဲဒၣ်ဟံၣ်ဖိဃီဖိဖဲန့ၣ်တဒူၣ် ခံဂၤ, ကဲထီၣ်ဟံၣ်ဖိဃီဖိဖဲန့ၣ်ဘျီန့ၣ် ကဲထီၣ်လီၤ. လၢခံဘျီဒုး စီၤအဝဲဒၣ် နီၢ်အံၤအုဒုး မ့ၢ်တသ့ၣ်ညါဘၣ်ဃးဒီးယၤတဘၣ်ဘၣ်, ကစၢ်ယွၤပာ်လီၤဝဲဒၣ် သ့ၣ်ညါတၢ်ဂ့ၤ ယဆိကမိၣ်သးဒ်စီၤအၤဒၣ်ကတဲ, စီၤအၤဒၣ်ကတဲလၢ စီၤအၤဒၣ်ပှၤတဲဝဲဒၣ်ဟီလီၤ. ဘၣ်ဆၣ်နာ်က့ ပမ့ၢ်တဲလၢအဖုၣ်န့ၣ် အဝဲဒၣ်လဲၤအီၣ်ဘၣ်က့ၤဝဲဒၣ် သ့ၣ်ညါတၢ်ဂ့ၤဒီးတၢ်အုးတထံၣ်န့ၣ်ဒီး အသးဒီး အဝဲဒၣ် ကစၢ်ယွၤဆိဃီဝဲဒၣ်ဒီး အဝဲဒၣ် အဝဲသ့ၣ်ဝဲသံဒီးနကသံလီၤ. သံဒီးနကသံလီၤ. ဘၣ်ဆၣ်သနာ်က့န့ၣ် စီၤအၤဒၣ်အိၣ်မူဘၣ်ဝဲဒၣ် 930, စီၤအၤဒၣ်အိၣ်မူဘၣ်ဝဲဒၣ် 930, ဒီးအထီၣ်ဖိဝဲဒၣ် စီၤကါယံၤ, စီၤအၤဒၣ်ဒီးစီၤကါယံၤန့ၣ် ကစၢ်ယွၤလံာ်စီဆှံတဲဝဲ လၢပထီၣ်ကၠိန့ၣ် အဝဲဒၣ်တဲဝဲဒၣ် မၤလိတၢ်န့ၣ် သရၣ်မုၣ်တဲဝဲဒၣ် စီၤအၤဒၣ်န့ၣ် အသး အဝဲဒၣ်စီၤကါယံၤန့ၣ် ဒီးစီၤအၤဒၣ်န့ၣ် ပှၤကၢလီၤသးတနံၤလီၤ. ပှၤကၢလီၤသးတနံၤလီၤ. ဖိတၢ်ပၢ်ပှၤကၢလီၤသးတနံၤလီၤ ဟီၣ်ခိၣ်ချၢန့ၣ် အိၣ်ဒၣ်စီၤအၤဒၣ်ဒီးစီၤကါယံၤလီၤ. အဝဲန့ၣ် အဝဲဒၣ် ဘၣ်မနုၤအဃိလဲၣ် မ့ၢ်ကွၢ်က့ၤထံထံလီၤ သရၣ်မုၣ်တဲဒၣ်တခါ ယဆိကမိၣ်တဘၣ်ဒီး စီၤကါယံၤဒီး သးပှၢ်န့ၣ်ဝဲဒၣ်စီၤအၤဒၣ်တနံၤလီၤဒ်လဲၣ်. ကစၢ်ယွၤတ့လီၤဝဲလၢဟီၣ်ခိၣ်ဝဲ စီၤအၤဒၣ်အီၤလီၤ. ယဆိကမိၣ်သး ကစၢ်ယွၤတ့လီၤလၢဟီၣ်ခိၣ်အဃိန့ၣ်ဒီး အဝဲဒၣ် မ့ၢ်ဝဲ ကပှၤန့ၢ်ဝဲဒၣ်တနံၣ်ဧါ. နာ်က့ကစၢ်ယွၤအနံၣ်လါဒီး ပှၤကညီအနံၣ်အလါန့ၣ် အဝဲဒၣ်တဲဝဲဒၣ် နံၣ်တကထိန့ၣ် လီၤလီၤလၢကစၢ်ယွၤမုၢ်နံၤမုၢ်သီတသီလီၤန့ၣ် အဝဲဒၣ်တဲတဘၣ်ဘၣ်နီၤ. ပလဲၤသးန့ၣ် တယၤတဘၣ်ဘၣ်. မုၢ်နံၤမုၢ်သီလၢပူၤကွံာ်ဒုးတယၤတဘၣ်ဘၣ်. ဆၢကတီၢ်ဒီးခဲအံၤဒီး ဆၢကတီၢ်ဖုၣ်လီၤဖုၣ်လီၤတသီတသီန့ၣ် ချ့လီၤချ့လီၤ. အဃိန့ၣ်ဒီး လၢဒ်လဲၣ်ဂ့ၤန့ၣ် အဝဲဒၣ် ပကထံၣ်ဘၣ်ဖဲန့ၣ် ဒီးကစၢ်ယွၤတ့လီၤဝဲဒၣ် အဝဲဒၣ်ဟံၣ်ဖိဃီဖိဖဲန့ၣ်ဒီး စီၤအၤဒၣ်ဟံၣ်ဖိဃီဖိ အိၣ်ဝဲဒၣ် ဒီးပသ့ၣ်ညါဘၣ်လၢစီၤအ့ဘ့လး ကစၢ်ယ့ၣ်ၡူးခရံာ်အကဒုန့ၣ် ပထံၣ်ဘၣ်လၢစီၤအ့ဘ့လးဒီး အဝဲဒၣ် စီၤကၤယံၤအလဲၤလုၢ်တၢ်န့ၣ်လီၤ. ဘၣ်မနုၤအဃိလဲၣ် ကစၢ်ယွၤလိၣ်ဝဲဒၣ်လၢ သိအသွံၣ် မ့မ့ၢ်လၢစီၤကၤယံၤန့ၣ် လဲၤလုၢ်ဝဲလၢတၢ်ဒိးတၢ်လၣ်. ပမ့ၢ်ကွၢ်လၢတၢ်အိၣ်ဖျါဒုဒီး ပမ့ၢ်ကွၢ်လၢတၢ်အိၣ်ဖျါဒုဒီး တၢ်ဒိးတၢ်လၣ်ဒု တမ့ၢ်မၤသံတၢ်ဒီးမ့ၢ်ဧါ, တမ့ၢ်မၤသံတၢ်ဒီး ပကိညါဝဲတကဲးလၢ ပမ့ၢ်ကွၢ်လၢပှၤကညီအတၢ်ကွၢ်န့ၣ် လၢနဟီလဲၤမၤသံလၢသိဖိညါဒီးဒုဒီး လံာ်စီဆှံတဲဝဲဒၣ်လၢတၢ်သိၣ်တၢ်သီပူၤလၢ 2 မိၤၡ့ 20 ဃီဒု တဲက့ၤဝဲလၢ မၤသံတၢ်တဂ့ၤ ပာ်လီၤက့ၤတၢ်သိၣ်တၢ်သီဖဲန့ၣ်. ဘၣ်ဆၣ်ဖဲန့ၣ်န့ၣ် တၢ်သိၣ်တၢ်သီတဒၢတထံၣ်ဒု အိၣ်ဒၣ် အဝဲဒၣ်အီသံးသ့ၣ်ညါတၢ်ဂ့ၤတၢ်အၢတဒ်လီၤ, တဒၢထံလီၤ. မၤကဒီးလၢအထံၣ် 10 ဘျီဒု မၤန့ၢ်လၢၤဝဲလဲၣ်. ဒီး ပှၤမၤတန့ၢ်နီတဂၤဘၣ်အဃိန့ၣ် ကစၢ်ခရံာ်ဘၣ်ဟဲလီၤက့ၤ စီၤအ့ဘ့လးလဲၤလုၢ်ဒီးတၢ်လၢသိဝဲန့ၣ် သိတဒုဝဲန့ၣ် အကဒုန့ၣ်မ့ၢ်ဝဲဒၣ်လၢ ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ်လီၤ. ထံၣ်ဘၣ်ဖဲန့ၣ် ဒီးပမ့ၢ်ကွၢ်ကဒါက့ၤလၢစီၤဒၤဝံး အဝဲဒၣ်လၢ လၢစီၤဒၤဝံးတဲဝဲဒၣ်နီၤ လၢထါစံးထီၣ်ပတြၢၤ 53 အဆၢဖိ 2 န့ၣ်တဲဝဲဒၣ်, ယွၤကွၢ်လီၤလၢမူခိၣ်လၢပှၤကညီအဖီခိၣ်, ပှၤအသးဖး, ပှၤဃုယွၤတအိၣ်လဲၣ်န့ၣ်, ဒ်သိးဒီးကထံၣ်ဘၣ်ဝဲလီၤ. ကစၢ်ယွၤအိၣ်လၢမူခိၣ်န့ၣ် ကွၢ်လီၤဝဲဒၣ်, ပှၤလၢအဃုယွၤတအိၣ် ပှၤလၢအသးဖးအိၣ်ဝဲတအိၣ်န့ၣ် ဃုကွၢ်ဝဲဒၣ်. ဒီးအဆၢဖိ 3 န့ၣ်တဲဝဲဒၣ်, လဲၤကမၣ်လံခဲလၢာ်လံ, ဘၣ်အၢလံတပူၤဃီလံ, ပှၤမၤတၢ်ဂ့ၤတအိၣ်ဘၣ်, ထဲတဂၤတအိၣ်ဘၣ်. နမ့ၢ်ကွၢ်ကဒါက့ၤလၢကစၢ်ယွၤဆိၣ်ဂ့ၤဝဲဒၣ် စီၤအၤဘြၤဟၣ်န့ၣ်, တမ့ၢ်လၢစီၤအၤဘြၤဟၣ်အတၢ်ဂ့ၤတၢ်တီတၢ်လိၤ အတၢ်တီတၢ်လိၤတမ့ၢ်ဘၣ်. ပမ့ၢ်ကွၢ်က့ၤတဆီတဆီန့ၣ်လီၤ, ဟံၣ်ဖိဃီဖိတဒူၣ်တဒူၣ်န့ၣ်, စီၤအၤဘြၤဟၣ်ဟံၣ်ဖိဃီဖိနာ်က့ တမ့ၢ်လၢအတီအလိၤအဃိ အစီအဆှံအဃိတမ့ၢ်ဘၣ်. ကစၢ်ယွၤအတၢ်အဲၣ်, ကစၢ်ယွၤအတၢ်သးကညီၤ, ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအဲၣ်ဒိးဆိၣ်ဂ့ၤဝဲဒၣ်တလဲၤလဲၤလီၤ. နၤယၤမုၢ်မဆါတနံၤညါစ့ၢ်ကီးနာ်က့န့ၣ် ကစၢ်ယွၤအဲၣ်ဒိးဆိၣ်ဂ့ၤပှၤ, ကစၢ်ယွၤအဲၣ်ပှၤတခီတၢၢ်အဃိလီၤ. ပှၤလၢအဃုယွၤတအိၣ်ဘၣ် ကစၢ်ယွၤဟဲဃုက့ၤပှၤ, ပှၤဃုယွၤတအိၣ်ဘၣ်အဃိန့ၣ် ကစၢ်ယွၤဘၣ်ဟဲဃုက့ၤပှၤ, ဘၣ်လိၣ်ထီၣ်သးလၢပှၤကညီ အက့ၢ်အဂီၤ ဘၣ်ဟဲလီၤဒ်သိးပှၤကညီ, ပမ့ၢ်ကွၢ်ကဒါက့ၤလၢ 1 မိၤၡ့ အဝဲဒၣ် 27 နာ်က့န့ၣ် ကစၢ်ယွၤတ့လီၤပှၤန့ၣ် ဒ်သိးဒီးအက့ၢ်အဂီၤဒၣ်ဝဲ, နၤယၤန့ၣ် ပက့ၤပဂီၤန့ၣ် ပဘၣ်သးထံၣ်ကစၢ်ယွၤန့ၣ် ကိးလီၤက့ၤလၢပက့ၢ်ပဂီၤဒီးဝံၤလီၤ. ဘၣ်မနုၤလဲၣ် ကစၢ်ယွၤတဲဝဲဒၣ် သးတ့လီၤ အဝဲဒၣ်တ့လီၤဝဲဒၣ်ဒ် လံာ်စီဆှံတဲဝဲဒၣ်တ့လီၤဝဲဒၣ်ဒ် အဂီၢ်အသိး အဝဲဒၣ်ယွၤတ့လီၤ ပှၤကညီဒ်အက့ၢ်အဂီၤဒၣ်ဝဲအသိး တ့လီၤဝဲလၢယွၤအဂီၢ်လီၤ. အဃိန့ၣ်ဒီး ထါစံးထီၣ်ပတြၢၤ 51 အဆၢဖိ 5 နာ်က့န့ၣ် တဲဝဲဒၣ် စီၤဒၤ အဝဲပှၤကွဲးထါတဲဝဲဒၣ် စီၤဒၤဝံးတဲဝဲဒၣ်, ကွၢ်ကွၢ်, ယအိၣ်ဖျဲၣ်ထီၣ်လၢတၢ်အၢတၢ်သီပူၤဒီး ယမိၢ်ဒၢဒၢယၤလၢတၢ်ဒဲးဘးအပူၤလီၤ. ဟံၣ်ဖိဃီဖိ လၢလံာ်စီဆှံပူၤန့ၣ် ပကဟံးန့ၢ်ဝဲဒၣ် ဟံၣ်ဖိဃီဖိခံဒူၣ်, ဟံၣ်ဖိဃီဖိတဒူၣ်န့ၣ် စီၤယိၤဘး, ဟံၣ်ဖိဃီဖိတဒူၣ်န့ၣ် စီၤယိၤဘး, ပကကွၢ်က့ၤဝဲဒၣ်ယိၤဘးအဆၢဒိၣ် 2, ပကကွၢ်ကဒါဝဲယိၤဘးအဆၢဒိၣ် 2 န့ၣ်, ယိၤဘးအဆၢဒိၣ် 2 အဆၢဖိ 8 တုၤလၢ 10 န့ၣ် ပကဖးဖဲဖဲန့ၣ်လီၤ. ပဖးယိၤဘးအဆၢဒိၣ် 2 ဒီတဆၢဒိၣ်န့ၣ် ပကထံၣ်ဘၣ်ဖဲဖဲန့ၣ်, ဒီးလၢအဝဲဒၣ်မုၣ်ကီၤလံၢ်တၢ်လ့ပစီအပူၤန့ၣ် စီၤယိၤဘးလီၤဘၣ်ဝဲဒၣ် ဒီးစီၤယိၤဘးန့ၣ်န့ၣ် မ့ၢ်ပှၤလၢအနာ်ကစၢ်ယွၤဒီး အိၣ်ဂ့ၤဆိးကျၢၤလၢတၢ်နာ်အပူၤ, အဝဲဒၣ်တီဒီးကစၢ်ယွၤ, ဘၣ်ဆၣ်သနာ်က့န့ၣ် အဝဲဒၣ် လၢတၢ်ဆူးတၢ်ဆါ တၢ်ကီတၢ်ခဲ မုၣ်ကီၤလံၢ်တၢ်လ့ပစီ မုၣ်ကီၤလံၢ်တၢ်မၤအၢမၤနးအဃိန့ၣ်ဒီး အဝဲဒၣ်ဘၣ်လဲၤခီဖျိဝဲဒၣ်တၢ်ဝ့သ့ၣ်တဖၣ်ညါ, ဒီးဖဲအဆၢဖိ 9 န့ၣ် အမါတဲန့ၢ်အီၤ, နကဟံးဃာ်န့ၢ်နသးဒ်လၢအလၢပှဲၤဒံးဧါ, ဆိၣ်န့ၢ်ယွၤဒီးသံတက့ၢ်. ဟံၣ်ဖိဃီဖိတဒူၣ်ဝဲန့ၣ် ပထံၣ်ဘၣ်လၢ အဝဲဒၣ်မါနီၢ်ကစၢ်ဒၣ်ဝဲစ့ၢ်ကီးန့ၣ် အဝဲဒၣ်အဲၣ်ဒိးဝဲဒၣ်လၢ စီၤအၤဒၣ် အဲၣ်ဒိးဝဲလၢစီၤယိၤဘး ဆိၣ်အကစၢ်ယွၤဒီးကသံတဟးဂီၤဝဲ, ဟ့ၣ်ကူၣ်အဝၤ, ဘၣ်ဆၣ်သနာ်က့ဒီး စီၤယိၤဘးတသမၢကစၢ်ယွၤဘၣ်. စီၤယိၤဘး တဲန့ၢ်အမါန့ၣ်လၢ အဆၢဖိ 10 န့ၣ်, နကတိၤတၢ်ဒ်ပိာ်မုၣ်ဟးဂီၤအသိး, နမ့ၢ်ပိာ်မုၣ်ဟးဂီၤ နကတိၤတၢ်ဒ်ပိာ်မုၣ်ဟးဂီၤအသိး, လၢတၢ်န့ၣ်အဃိန့ၣ်န့ၣ် စီၤယိၤဘးတသမၢဘၣ်ကစၢ်ယွၤဘၣ်. ဟံၣ်ဖိဃီဖိမုၢ်မဆါတနံၤညါစ့ၢ်ကီးန့ၣ် အိၣ်ဝဲဒၣ် ပှၤလၢအဲၣ်ကစၢ်ယွၤ, ပှၤလၢလဲၤတၢ်ဒီးကစၢ်ယွၤအိၣ်ဝဲဒၣ်, မါလၢလဲၤဒီးကစၢ်ယွၤ, မါလၢအဲၣ်ကစၢ်ယွၤအိၣ်ဝဲဒၣ်. အဃိန့ၣ်န့ၣ် ကဲထီၣ်တၢ်မၤလိလၢပဂီၢ်, လၢဟံၣ်ဖိဃီဖိဒူဖိတဒူအကျါ, လၢပှၤလၢအတအဲၣ်ကစၢ်ယွၤဘၣ်, လၢပှၤခရံာ်ဖိဟံၣ်ဖိဃီဖိဒူဖိတဒူအကျါ, ခရံာ်ဖိလၢအတအဲၣ်ကစၢ်ယွၤဘၣ်, ခံဂၤလီၤဒီးမ့ၢ်တလဲၤဒီးကစၢ်ယွၤဘၣ်, မ့ၢ်အိၣ်ခံဂၤလီၤန့ၣ် တၢ်အဲၣ်တၢ်ကွံတၢ်ဃူတၢ်ဖိးတအိၣ်နီတဘျီဘၣ်. ကစၢ်ယွၤတ့လီၤဝဲပစုမုၢ်ယဲၢ်ဘိဝံၤ, ကစၢ်ယွၤတ့လီၤဝဲပစုမုၢ်ယဲၢ်ဘိဝံၤ ကစၢ်ယွၤကတိၤတၢ်ဒီးယၤဖဲမဟါဂုၤ, ကစၢ်ယွၤတ့လီၤဝဲဒၣ်စုမုၢ်ယဲၢ်ဘိဝံၤန့ၣ် ပာ်ဖိခွါသးစီဆှံ, ပာ်ဖိခွါသးစီဆှံ, ဒီးလၢဝၤ, ဝၤ, မါ, ယဲၢ်ဂၤန့ၣ်ကဘၣ်မၤသကိးတၢ်ထီဘိလီၤ. ဒီးလၢပဖျီသးန့ၣ်ဒီး ပဖျီဝဲဒၣ်, လၢပဖျီသးန့ၣ်ဒီး အဝဲဒၣ်ပဖျီဝဲဒၣ်ပသဲးဖဲဖဲအံၤ, အကဲဝၤမး, စုမုၢ်နဘိ ယပာ်ကဲလၢဝၤမး, လံခီန့ၣ်မါ, လံခီန့ၣ်ကစၢ်ယွၤ, လံခီန့ၣ်ဒီးဖိခွါ, လံခီန့ၣ်သးစီဆှံ, ကစၢ်ယွၤတ့လီၤဝဲဒၣ်ဝံၤန့ၣ် အဝဲဒၣ်ကဲထီၣ်ဝဲဒၣ်တၢ်မၤလိတခါလၢပဂီၢ်စ့ၢ်ကီး, အဝဲဒၣ်ပကဘၣ်လဲၤဃုာ်တၢ်, ပကဘၣ်မၤဃုာ်တၢ်, ပကဘၣ်မၤဃုာ်တၢ်, ပစုဝဲပမ့ၢ်ဖီၣ်စၢၤဝဲဒၣ်, ပမ့ၢ်ဖီၣ်စၢၤကၢဝဲန့ၣ်ကန့ၢ်စၢၤလီၤ. ပမ့ၢ်ဖီၣ်စၢၤကၢဝဲန့ၣ် အဝဲဒၣ်ကန့ၢ်အါလီၤ, ပမ့ၢ်စၢၤကၢဝဲကန့ၢ်အါလီၤ. အဃိန့ၣ်ဒီး တနီၤလၢစုတီၢ်ပူၤကျါန့ၣ် ဖီၣ်စၢၤဝဲဒၣ်တသ့လၢၤဘၣ်နီၤ, အဃိန့ၣ်ပတတဲလၢၤဘၣ်. အဃိန့ၣ်န့ၣ် ကစၢ်ယွၤတ့လီၤတၢ်လၢ အဝဲဒၣ် ကဲထီၣ်တၢ်မၤလိလၢပဂီၢ်တခါဒီး မ့ၢ်ဝဲဒၣ် ပဘၣ်မၤသကိးတၢ်, ကစၢ်ယွၤမ့ၢ်တပာ်ဘၣ်န့ၣ် နမၤတၢ်က့ၤတၢ်န့ၣ် တဲဝဲဒၣ် ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. အဃိန့ၣ် ဒီးပကထံၣ်ဘၣ်က့ၤစ့ၢ်ကီးလၢအဝဲဒၣ်ဟံၣ်ဖိဃီဖိလၢတလဲၤဒီးကစၢ်ယွၤဘၣ် ကအိၣ်ဝဲဒၣ်လၢ ဒ်သိးဒီး ဟံၣ်ဖိဃီဖိတလဲၤဒီးကစၢ်ယွၤဘၣ်န့ၣ် အဝဲဒၣ် အလဲၤဒီးကစၢ်ယွၤ, ပနၢ်သပှၢ်ကတၢၢ်လၢအဝဲဒၣ် စီၤအနၤနံ, ပကထံၣ်ဘၣ်လၢလံာ်မၤတၢ်အပူၤ, လၢလံာ်မၤတၢ်အဆၢဒိၣ် 5 ပူၤန့ၣ် ပကထံၣ်ဘၣ်ဒီမါဝၤခံဂၤဖဲဖဲန့ၣ်, လံာ်မၤတၢ်အဆၢဒိၣ် 5 ပှၤဒီမါဝၤခံဂၤန့ၣ် ယဆိကမိၣ်သးဒ်ဖဲဖဲအခါန့ၣ်န့ၣ် ကမ့ၢ်ဒၣ်ပှၤခရံာ်ဖိခံဂၤလီၤလီၤ. တမ့ၢ်လၢပှၤခရံာ်ဖိခံဂၤလီၤလီၤ. ဘၣ်မနုၤအဃိလဲၣ်, ဖဲတၢ်မၢဖိအစိၤဖဲဖဲ ကစၢ်ခရံာ်က့ၤထီၣ်ဝံၤအလီၢ်ခံ တၢ်မၢဖိအစိၤဖဲဖဲန့ၣ်န့ၣ် အဝဲသ့ၣ် ပာ်ဖှိၣ်ထီၣ်အသး အိၣ်တဘူးဃီ, ပှၤလၢအတၢ်အိၣ်သ့ၣ်တဖၣ်ညါန့ၣ် ဆါလီၤဝဲဒီးဟ့ၣ်နီၤဟ့ၣ်ခီဟ့ၣ်နီၤလၢ အဝဲဒၣ် ပှၤလၢအခိၣ်ဃၢၤ အိၣ်သးတဖျၢၣ်ဃီ, ဒ်ပစံးဒ်သိး အိၣ်သးတဖျၢၣ်ဃီဒီး မၤသကိးတၢ်တဘူးဃီ ဟံၣ်ဖိဃီဖိခံဒူၣ်ဝံၤန့ၣ် ပမ့ၢ်ကွၢ်ကဒါက့ၤဟံၣ်ဖိဃီဖိခံဒူၣ်ဝံၤန့ၣ် အဝဲသ့ၣ် ပမ့ၢ်ဖးန့ၣ် ပကထံၣ်ဘၣ်လီၤ. အသးလီၤပလိာ်လိာ်သး လၢတတီတၢ်ကစၢ်ယွၤဘၣ်, လၢခံဒီးကဲထီၣ်တၢ်ဟးဂူာ်ဟးဂီၤခံဒူၣ်လီၤလီၤ. နလဲၤတၢ် နဟံၣ်ဖိဃီဖိ နသူၣ်ထီၣ်ဟံၣ်ဖိဃီဖိ မ့ၢ်တပာ်ဒီးကစၢ်ယွၤဘၣ်န့ၣ် အဝဲဒၣ် နတၢ်အိၣ်မူနလဲၤတၢ်တယံာ်ဘၣ် တထီဘၣ်. ဒီးနတဘၣ်ဆိၣ်ဂ့ၤစ့ၢ်ကီးဘၣ်. ကစၢ်ယွၤတၢ်ဆိၣ်ဂ့ၤန့ၣ် ကစၢ်ယွၤဆိၣ်ဂ့ၤဒၣ်န့ၣ် ကစၢ်ယွၤဆိၣ်ဂ့ၤဝဲဒၣ် ဟီၣ်ခိၣ်ဖိကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ် လၢလံာ်တၢ်သိၣ်တၢ်သီပူၤန့ၣ် နမ့ၢ်တမၤတၢ်ဘၣ်ကစၢ်ယွၤအသးဘၣ်န့ၣ် အဝဲဒၣ်တၢ်ဆိၣ်အၢကဘၣ်နၤ နမ့ၢ်မၤတၢ်ဘၣ်ကစၢ်ယွၤသးမး တၢ်ဆိၣ်ဂ့ၤကဘၣ်နၤလီၤ. ဘၣ်ဆၣ်သနာ်က့န့ၣ် တုၤလၢကစၢ်ခရံာ်ဟဲက့ၤလီၤကဒါက့ၤဒီးဘျီဒု အဝဲဒၣ်မၤလၢထီၣ်ပှဲၤထီၣ်ဝဲတၢ်သိၣ်တၢ်သီသ့ၣ်တဖၣ်ညါဝံၤလီၤဒ်န့ၣ် ပကထံၣ်ဘၣ်လၢ ပှၤခရံာ်ဖိမ့ၢ်ဂ့ၤ, ပှၤခရံာ်ဖိမ့ၢ်ဂ့ၤ, ပှၤဘါယွၤဖိမ့ၢ်ဂ့ၤ, တဘါယွၤဖိမ့ၢ်ဂ့ၤ, ကစၢ်ယွၤလိၣ်တၢ်ဆိၣ်ဂ့ၤန့ၣ် အဘၣ်ဝဲကိးဂၤဒဲးလီၤ. ပအိၣ်ဖဲဖဲအံၤ မူခိၣ်မ့ၢ်စူၤဒီး မူခိၣ်စူၤလီၤဝဲဒၣ် ဘၣ်ဝဲဒၣ် ဟံၣ်ကိးဖျၢၣ်ဒဲးလီၤ. စနိမ့ၢ်လီၤဒီး စနိလီၤဘၣ်ဒၣ်ဝဲဒၣ်ဟံၣ်ကိးဖျၢၣ်ဒဲးလီၤ. ပှၤဘါယွၤဖိမ့ၢ်ဂ့ၤ တဘါယွၤမ့ၢ်ဂ့ၤန့ၣ် စနိလီၤဘၣ်ဒ်သိးသိးလီၤ. ဒ်န့ၣ်အသိးန့ၣ် တၢ်ဆိၣ်ဂ့ၤလၢကစၢ်ယွၤလူလီၤအဘျုးအဖှိၣ် ကစၢ်ယွၤအဘျုးအဖှိၣ်အသီအသီန့ၣ် ဟဲလီၤဝဲန့ၣ် ပှၤလၢအတဘါယွၤဘၣ်နာ်က့န့ၣ် အန့ၢ်ဘၣ်ဝဲလီၤ. ဘၣ်မနုၤလဲၣ် ဘၣ်မနုၤအဃိလဲၣ်န့ၣ် ကစၢ်ယွၤန့ၣ် တၢ်ဆိၣ်ဂ့ၤန့ၣ် အဝဲဒၣ်တလဲၤသဒၣ်ပှၤဘၣ်, တလဲၤပှ့ၤပှၤဘၣ်. ထဲတမံၤလၢပှၤလၢတနာ်ကစၢ်ခရံာ်ဘၣ်ဒီး တန့ၢ်ဘၣ်တၢ်အုၣ်က့ၤခီၣ်က့ၤဘၣ်တၢ်လီၤ. အဃိန့ၣ်န့ၣ် ပဝဲနၤယၤပှၤခရံာ်ဖိသ့ၣ်တဖၣ်ညါ ပကသူၣ်ထီၣ်ပဟံၣ်ဖိဃီဖိ ပကသူၣ်ထီၣ် ပာ်ဒီးကစၢ်ယွၤ ဒီးကစၢ်ခရံာ်ကဘၣ်အိၣ်လၢပပူၤ တၢ်တဲအိၣ်ဝဲတယံာ်, ဟံၣ်ဖိဃီဖိအိၣ်ဝဲတဖျၢၣ်, အဖိ အဝဲသ့ၣ် ဒီဖိမိၢ်ဒီဖိပၢ်အိၣ်ဝဲလွံၢ်ဂၤ, ဒီဖိမိၢ်ဒီဖိပၢ်လွံၢ်ဂၤန့ၣ် အပၢ်န့ၣ် အနာ်ကဲဧါဒုး, အပၢ်န့ၣ် တဲဝဲဒၣ် အပၢ်န့ၣ် အီတၢ်မူၤတၢ်ဘှီး အပၢ်န့ၣ် အီကသံၣ်ကသီ အီတၢ်မူၤတၢ်ဘှီး, မ့မ့ၢ်လၢအမါဟီဒုဒီး အဝဲဒၣ်မ့ၢ်ပှၤလၢ အအဲၣ်ကစၢ်ယွၤ, အလဲၤတၢ်ဒီးကစၢ်ယွၤ, ဟံၣ်ဖိဃီဖိတဒူၣ်န့ၣ် အဖိမုၣ်ဖိခွါသ့ၣ်တဖၣ်ညါဒုး အနၢ်လိၤက့ၤလီၤ. တၢ်ဖိမုၣ်ဖိခွါနီၢ်ဆံးလီၤမး, အနီၢ်ဆံးလီၤ ဖိမုၣ်ဖိခွါသ့ၣ်န့ၣ်, အသးအိၣ်ဒၣ်ဖဲဒၣ် 6 နံၣ် 7 နံၣ်သ့ၣ်, 7 နံၣ် 8 နံၣ်သ့ၣ်ယါန့ၣ်လီၤ. မ့မ့ၢ်လၢအပၢ်တဂၤဒုန့ၣ် အကဲပှၤခရံာ်ဖိလီၤ ဟံၣ်ဖိဃီဖိတဒူၣ်န့ၣ် အကဲပှၤခရံာ်ဖိစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် အပၢ်တဂၤန့ၣ် န့ၣ်ဒီးသမူသကိးဒီးဟး အီတၢ်မူၤတၢ်ဘှီးဒ်န့ၣ်လီၤ. မ့မ့ၢ်လၢမါဒု အိၣ်လၢဟံၣ်လီၢ်ခီဒုန့ၣ် အဝဲဒၣ် တၢ်တဲဝဲဒၣ် အိၣ်လၢဟံၣ်လီၢ်ခီဒုဒီး အဝဲဒၣ်ဆီၣ်လီၤအသး ဘၣ်မနုၤလဲၣ် အဲၣ်ကစၢ်ယွၤ လဲၤတၢ်ဒီးကစၢ်ယွၤ, အနာ်ဝဲလၢကစၢ်ယွၤန့ၣ် ကမၤထူၣ်ဖျဲးအဝၤ, ဟ့ၣ်လီၤအသး ဘါထုကဖၣ်ဒုးတၢ်အီၣ်တၢ်အီ, ဆီၣ်လီၤအသး ပာ်ဖျါထီၣ်တၢ်အဲၣ်တၢ်ကွံလၢအဝၤဖီခိၣ် အဝၤဒု အတၢ်အိၣ်မူဒုလဲၤခီဖျိဝဲဒၣ်ဒ်န့ၣ်ဒ်န့ၣ်, တနံၤနံၤသီအီတၢ်မူၤတၢ်ဘှီး လူၤတၢ်မူၤတၢ်ဘှီး, ဘၣ်တနံၤန့ၣ်ဒီးအဝဲဒၣ် ဘၣ်တနံၤန့ၣ်ဒီးအဝဲဒၣ်ပလဲၤဖီၣ်က့ၤလီၤ. ပလဲၤဖီၣ်ဘျီဒု အဝဲဒၣ်ဟဲက့ၤကဒါက့ၤ, ဟဲက့ၤလၢဟံၣ်ဘျီဒု တၢ်ပီၢ်ယၢ်အိၣ်စ့ၢ်ကီးလီၤ. ဒီးဖဲဖဲန့ၣ်န့ၣ် အဝဲဒၣ် တုၤလၢဟဲက့ၤ သ့ၣ်ညါက့ၤဝဲဒၣ်ဟံၣ်ဖိဃီဖိအတၢ်အဲၣ်, ဟံၣ်ဖိဃီဖိအတၢ်အဲၣ်ခါဝံၤန့ၣ် ဟဲခီဖျိသးဖဲလဲၣ်, ဟဲခီဖျိသးလၢကစၢ်ယွၤ, ဟဲခီဖျိသးလၢကစၢ်ယွၤအဃိဒီး အဝဲဒၣ်ပလၢၢ်ဘၣ်က့ၤကစၢ်ယ့ၣ်ၡူးခရံာ်အတၢ်အဲၣ်ဖဲန့ၣ်ဒီး ဟံၣ်ဖိဃီဖိအတၢ်အဲၣ်ဖဲဖဲန့ၣ်န့ၣ် အဝဲဒၣ်အဖိမုၣ်ဖိခွါသ့ၣ်တဖၣ်ညါ ဒီးအဝဲဒၣ်ဒီးအဖိမါသ့ၣ်တဖၣ်ညါဖဲဖဲန့ၣ် အိၣ်က့ၤတပူၤဃီဘျီဒုဒီး သူၣ်ထီၣ်က့ၤဝဲဒၣ် ခရံာ်ဖိဟံၣ်ဖိဃီဖိလီၤတံၢ်လီၤဆဲး. ပကထံၣ်ဘၣ်ဝဲဒၣ်ဖဲဖဲန့ၣ်န့ၣ် ဟံၣ်ဖိဃီဖိတဒူၣ်ဝဲန့ၣ်န့ၣ် အဝဲသ့ၣ်အိၣ်ဘၣ်က့ၤဝဲဒၣ်ဒီး တၢ်အဲၣ်တၢ်ကွံတၢ်ဃူတၢ်ဖိး ခီဖျိကစၢ်ယွၤအတၢ်အဲၣ် ခီဖျိလၢခရံာ်အတၢ်အဲၣ် ဟံၣ်ဖိဃီဖိတဒူၣ်န့ၣ်မ့ၢ်ဒၣ်ယၤလီၤ. ယသူၣ်ထီၣ်ဒ့ၣ်ဟံၣ်ဖိဃီဖိလၢပူၤကွံာ်န့ၣ် ဘျၢထံကနၤလီၤ. အၤမ့ၣ်, ဟါလ့လူယၤ. ဘျၢထံကနၤလီၤ. ဖျီသးကနၤလီၤ. တၢ်ဖိသရၣ်ဖျီဝဲကနၤလီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်တပာ်ဘၣ်အဃိန့ၣ်န့ၣ် အဝဲဒၣ် တသူၣ်ထီၣ်ဟံၣ်ဒီး တလဲၤဒီးကစၢ်ယွၤဘၣ်အဃိန့ၣ်န့ၣ် အဝဲဒၣ်တၢ်အိၣ်ဖှိၣ်ဖိ, တၢ်အိၣ်မူ ဟံၣ်ဖိဃီဖိတၢ်အိၣ်မူန့ၣ် အတလဲၤသးဒီးအဂ့ၢ်ဝီဘၣ်. ဘၣ်ဆၣ်သနာ်က့န့ၣ် ကဲထီၣ်တၢ်အုၣ်သးလၢအဝဲဒၣ်ပှၤဂၤအဂီၢ်စ့ၢ်ကီးမး. သူၣ်ထီၣ်ဟံၣ်ဖိဃီဖိန့ၣ် ကဘၣ်ပာ်ဒီးကစၢ်ယ့ၣ်ၡူးခရံာ်, ကဘၣ်ပာ်ဒီးကစၢ်ယွၤ. သ့ၣ်ညါတၢ်ဂ့ၤဒီးတၢ်အၢန့ၣ် အဝဲဒၣ် တၢ်လၢပှၤတဘါယွၤဘၣ်နာ်က့န့ၣ်န့ၣ် ပှၤဘါသီခါမ့ၢ်ဂ့ၤ, ပှၤဘါတၢ်ဘူၣ်တၢ်ဘါအဂုၤအဂၤမ့ၢ်ဂ့ၤ, အသးဂ့ၤအိၣ်ဒီဒူၣ်လီၤ. သ့ၣ်ညါတၢ်ဂ့ၤဒီးတၢ်အၢ, တၢ်ဂ့ၤန့ၣ်သ့ၣ်ညါဝဲအဃိန့ၣ် အဝဲသ့ၣ်အိၣ်မူဂ့ၤဝဲဒ်န့ၣ်. ဘၣ်ဆၣ်သနာ်က့ လီၤဆီဆီပဝဲဒၣ်လၢပှၤပမ့ၢ်ပှၤစူၢ်က့ၤနာ်က့ၤတၢ်ဒီး ပှၤဘါယွၤဖိဒီး ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢအမ့ၢ်ပှၤလၢ အုၣ်က့ၤခီၣ်က့ၤပှၤတဂၤအံၤန့ၣ်န့ၣ် အဝဲဒၣ် ပမ့ၢ်သ့ၣ်ညါ ပမ့ၢ်ပလၢၢ်ဘၣ်ကစၢ်ယ့ၣ်ၡူးခရံာ်အတၢ်အဲၣ်ဝဲန့ၣ်နီၢ်နီၢ်မးဒီး ပကအဲၣ်ဝဲဒၣ်ပဖိပမါ, ပကအဲၣ်ဝဲဒၣ်ပဖိပဝၤ, ပကအဲၣ်ဝဲဒၣ်ပတံၤသကိး, ပကအဲၣ်ဝဲဒၣ်ပှၤလၢပခိၣ်ပဃၢၤသ့လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်, ယဲဒၣ်ယမ့ၢ်စပံးမုၢ်လီၤ, သုဝဲသ့ၣ်သုမ့ၢ်အဒ့အဖီလီၤ. ယိၤဟၣ်အဆၢဒိၣ် 15, ယိၤဟၣ်အဆၢဒိၣ် 15. အိၣ်သုဝဲဆိးသုဝဲလၢယပူၤ, ဒီးယကအိၣ်ကဆိးလၢသုပူၤလီၤ. ဒ်ဒ့မ့ၢ်တအိၣ်ဘၣ်လၢစပံးမုၢ်အလိၤဒီးသးထီၣ်တသ့ဘၣ်အသိးန့ၣ်, သုဝဲသ့ၣ်သုမ့ၢ်တအိၣ်လၢယပူၤဘၣ်ဒီး သုသးထီၣ်တသ့ဘၣ်ဒ်န့ၣ်အသိးလီၤ. ပမ့ၢ်တအိၣ်လၢကစၢ်ယ့ၣ်ၡူးခရံာ်အပူၤဘၣ်န့ၣ်, ပအဲၣ်ပဟံၣ်ဖိဃီဖိ ဖဲပသးမုာ်ပသးဂ့ၤအခါလီၤ. မ့မ့ၢ်ပအိၣ်လၢကစၢ်ယ့ၣ်ၡူးခရံာ်, ကစၢ်ခရံာ်မ့ၢ်အိၣ်လၢပပူၤန့ၣ်, အဝဲဒၣ်ဘၣ်မနုၤလဲၣ်, ကစၢ်ခရံာ်န့ၣ်မ့ၢ်ပှၤလၢအဆီၣ်လီၤသး, ကစၢ်ခရံာ်န့ၣ်မ့ၢ်ပှၤလၢအအဲၣ်တၢ်, ကစၢ်ခရံာ်န့ၣ်မ့ၢ်ပှၤလၢအသးကညီၤတၢ်. ဟံၣ်ဖိဃီဖိလိၣ်ဘၣ်ကစၢ်ခရံာ် မုၢ်မဆါတနံၤညါအံၤ, ဟံၣ်ဖိဃီဖိလိၣ်ဘၣ်ကစၢ်ယ့ၣ်ၡူးခရံာ်, ဟံၣ်ဖိဃီဖိလိၣ်ဘၣ်ဝဲဒၣ်, ပပှၤကလုာ်လိၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်, ဟီၣ်ခိၣ်ဖိလိၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ်, လၢယတန့ၢ်ကစၢ်ယ့ၣ်ၡူးခရံာ်ဒံးဘၣ်အခါ, လၢယတသ့ၣ်ညါတၢ်အုၣ်က့ၤခီၣ်က့ၤ, ပှၤလၢအအဲၣ်ယၤဒီးပျၢ်ယတၢ်ဒဲးဘးဒံးဘၣ်အခါ, ယဆၢဃာ်ပှၤတၢ်ကမၣ်အိၣ်, ယအဲၣ်ယဟံၣ်ဖိဃီဖိတန့ၢ်ဘၣ်. ယအဲၣ်ပှၤလၢအအဲၣ်ယၤမး ယအဲၣ်အီၤလီၤ. ပှၤလၢတအဲၣ်ယၤဘၣ်န့ၣ် ယအဲၣ်အီၤတကဲဘၣ်. ဘၣ်မနုၤအဃိလဲၣ်, ခီဖျိလၢခရံာ်တအိၣ်လၢယပူၤဘၣ်, ခီဖျိလၢယတသူၣ်ထီၣ်ဟံၣ်ဖိဃီဖိဒီး ကစၢ်ခရံာ်တအိၣ်လၢယပူၤဘၣ်. ကစၢ်ခရံာ်တဲဝဲဒၣ် ယဲဒၣ်အံၤ ယမ့ၢ်စပံးမုၢ်နီၢ်နီၢ်လီၤ. သုဝဲသ့ၣ်သုမ့ၢ်အဒ့အဖီလီၤ. ဟံၣ်ဖိဃီဖိလၢတသူၣ်ထီၣ်အဟံၣ်ဖိဃီဖိဒီး ကစၢ်ယ့ၣ်ၡူးခရံာ်မ့ၢ်တအိၣ်ဘၣ်န့ၣ်, ကိးမုၢ်နံၤဒဲးန့ၣ် ကဘၣ်တဲအါလိာ်သး ကဘၣ်အိၣ်, အစၢဃာ်လိာ်သးတၢ်ကမၣ်ကဘၣ်အိၣ်. ပမ့ၢ်သူၣ်ထီၣ်ပဟံၣ်ဖိဃီဖိဒီးကစၢ်ယ့ၣ်ၡူးခရံာ်, ပမ့ၢ်ပျဲကစၢ်ယ့ၣ်ၡူးခရံာ်သူၣ်ထီၣ်န့ၢ်ပဟံၣ်ဖိဃီဖိန့ၣ် အဝဲဒၣ်ပကအိၣ်ဒီးတၢ်အဲၣ်တၢ်ကွံအလၢအပှဲၤန့ၣ်လီၤ. ဒီမါဝၤ, ယကမုၢ်ခါယချ့တန့ၢ်ဘၣ်. ဒီမါဝၤသၢဂၤ, သၢဂၤနီၤ, ကစၢ်ခရံာ်အီၤလၢတၢ်ခၢၣ်သးသၢမ့ၢ်ဧါ, ကစၢ်ခရံာ်အီၤလၢတၢ်ခၢၣ်သးသၢ, နမါဒီးနဝၤ, ယကမုၢ်ခါယချ့တန့ၢ်ဘၣ်နီၤ. သၢဂၤဝဲအံၤန့ၣ် ကစၢ်ခရံာ်မ့ၢ်အိၣ်လၢတၢ်ခၢၣ်သးန့ၣ်, ကစၢ်ခရံာ်မ့ၢ်အိၣ်လၢခၢၣ်သးန့ၣ်, အဝဲဒၣ် မါကထံၣ်ကစၢ်, ဝၤလၢကစၢ်ခရံာ်, ဝၤကထံၣ်မါလၢကစၢ်ခရံာ်, အဃိန့ၣ်န့ၣ် ကဲထီၣ်တၢ်ဃူတၢ်ဖိး, ကစၢ်ခရံာ်န့ၣ်မ့ၢ်တၢ်ဃူတၢ်ဖိးလီၤ. ကစၢ်ခရံာ်တဲဝဲဒၣ်သးပာ်လီၤတ့ၢ်တၢ်ဃူတၢ်ဖိးဒီးသုလီၤ. အဃိန့ၣ်န့ၣ် ဟံၣ်ဖိဃီဖိန့ၣ် သူၣ်ထီၣ်သးအံၤန့ၣ် မ့ၢ်တပာ်ဒီးကစၢ်ယ့ၣ်ၡူးခရံာ်ဘၣ်န့ၣ် အဝဲဒၣ်အလဲၤကျဲတနီၤနီၤန့ၣ် ပထံၣ်ဘၣ်ဒီဒူၣ်လီၤ. တကတၢၢ်ဘၣ်. ဘၣ်ဆၣ်သနာ်က့ ပှၤလၢတဘါယွၤဘၣ် ပထံၣ်ဒီးအိၣ်ကဒီး, ဘၣ်မနုၤအဃိလဲၣ်. သ့ၣ်သ့ၣ်ညါတၢ်ဂ့ၤဒီးတၢ်အၢ, တၢ်ဂ့ၤ အဝဲသ့ၣ်သ့ၣ်ညါဂ့ၤ, အိၣ်မူဂ့ၤ, ဒ်န့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် တၢ်အုၣ်က့ၤခီၣ်က့ၤဒုး တအိၣ်လၢအဝဲသ့ၣ်ပူၤဘၣ်. ပမ့ၢ်ကွၢ်လၢလံာ်စီဆှံန့ၣ်လီၤ. ပှၤတနီၤဒုဒီး အတဲဝဲဒၣ်လၢ ဒီးပအိၣ်မူဂ့ၤဒီး ပတမၤကမၣ်သး ပတအ့ၣ်လိာ်သး ပှၤခရံာ်ဖိဒူၣ် အ့ၣ်လိာ်သးဒီး အ့ၣ်လိာ်သးဖိဒီးမါ အ့ၣ်လိာ်သးဒီးယုၢ်ဖျိးသးပှၤခရံာ်ဖိ, ပဝဲပတအ့ၣ်လိာ်သး အတဲဝဲအိၣ်န့ၣ် ဘၣ်ဆၣ်သနာ်က့န့ၣ်ဒီး အဝဲဒၣ် ပတဘၣ်ပာ်ဒ့ၣ်ပာ်ကမၣ်ဘၣ်. ကစၢ်တဂၤလၢဟံၣ်ဖိဃီဖိဒီးကစၢ် လဲၤတၢ်ဒီးကစၢ်ယွၤဒီး လဲၤတၢ်ဒီးကစၢ်ယ့ၣ်ၡူးခရံာ်, ရ့လိာ်သးဒီးကစၢ်ယ့ၣ်ၡူးခရံာ်, အဝဲန့ၣ် တဂီၤနၣ်ရံၣ်ညါအံၤ မ့ၢ်တၢ်ဂံၢ်ဟ့ၣ်ဘါဒိၣ်ဘူးဒိၣ်ဝဲသ့ၣ်တဖၣ်ညါ, ကစၢ်ယ့ၣ်ၡူးခရံာ်တဲဝဲဒၣ် ယဲဒၣ်ယမ့ၢ်စပံးအမုၢ်, သုဝဲသ့ၣ်သုမ့ၢ်အဒ့အဖီ, ပကသူၣ်ဒီးပဟံၣ်ဖိဃီဖိဒီးကစၢ်ယ့ၣ်ၡူးခရံာ်, လဲၤတၢ်ဒီးကစၢ်ယ့ၣ်ၡူးခရံာ်, မါမ့ၢ်လီၤဃံၤ ဝၤဝံဆၢထၢၣ်, ဝၤမ့ၢ်လီၤဃံၤ မါဝံဆၢထၢၣ်, ပဘၣ်ဝံဆၢထၢၣ်လၢပသးဒ်သိးသိး ဘူးတဘူးဃီ တၢ်လၢ ဆွဲန့ၣ် မ့ၢ်လဲၤတၢ် အဝဲဒၣ်န့ၣ်သ့ၣ်ညါကဒုလၢ အမိၢ်ပှၢ်လဲၤလၢကပၤဒီး အဖိလဲၤလၢကပၤလီၤ. အဃိန့ၣ်န့ၣ် ပဝဲနာ်က့န့ၣ်န့ၣ် ပဟံၣ်ဖိဃီဖိ ပမ့ၢ်သူၣ်လီၤ ပကဲမိၢ်ပၢ် ပမ့ၢ်သူၣ်လီၤဟံၣ်ဖိဃီဖိလၢ အဂၢၢ်အကျၢၤန့ၣ် ပဖိပလံၤသ့ၣ်နာ်က့န့ၣ် ဘၣ်ဆိၣ်ဂ့ၤ, ဒီးပဖိပလံၤနာ်က့န့ၣ် ကကွၢ်လိန့ၢ်တၢ်လၢပ တၢ်အိၣ်မူလၢအပူၤကွံာ်န့ၣ် ကဘါကဘူၣ်ထူၣ်ဘါယွၤဒီးဟံၣ်ဖိဃီဖိ ဖိမုၣ်ဖိခွါအိၣ်ဝဲလဲၣ်. ခဲခဲအံၤန့ၣ် လၢကစၢ်ယွၤတၢ်အဲၣ်အိၣ်လၢပပူၤအဃိန့ၣ် တချုးလၢဖိမုၣ်ဖိခွါတဖၣ်ညါလဲၤထီၣ်ကၠိဘၣ်, ဘါဂုာ်န့ၢ်အဝဲသ့ၣ်ယွၤ, တဲဂုာ်အီၤကစၢ်ယွၤကလုၢ်ကထါ, အဃိန့ၣ်ဒီး အဝဲဒၣ်မ့ၢ်ဝဲဒၣ်ဟံၣ်ဖိဃီဖိ လၢ တၢ်ဘၣ်ကစၢ်ယွၤအသးန့ၣ်လီၤ. အိၣ်ဒီးတၢ်အဲၣ်တၢ်ကွံန့ၣ်လီၤ. အဃိန့ၣ်န့ၣ် မ့ၢ်လၢညါခါ တချုးလၢထူၣ်ဖျဲးတဘၣ်ခါန့ၣ် လဲၤဆှၢဖိဃါဖိ, အဝဲဒၣ်ယဘၣ်ဘျီန့ၣ် ယဖိခွါန့ၣ် အနီၢ်ဆဲးဒံးဘျီဒီး လဲၤထီၣ်ကၠိဒီး အဝဲ မံတဘျဲဘၣ် ဖိထၢၣ်တကဲဘၣ်ဒီး ယဘၣ်လဲၤဆှၢအီၤ ယပှံၤဒီး ဝဲ ယဖီၣ်ဆိဆိခိၣ်သးခံ အခါန့ၣ်သးတဂ့ၤနီတယဲၢ်ဘၣ်. ဒီးပန့ၣ်ဒီး တမ့ၢ်လၢကထူၣ်ဖျဲးဒံးဘၣ်မး, ပစံးဘျုးကစၢ်ယွၤလၢတၢ်ခဲလၢာ်လီၤ. ဟ့ၣ်ဒီးဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်မုၣ်ပှၤသရၣ်သမါသ့ၣ်တဖၣ်ညါ, ဒီပုၢ်ဝဲၢ်သ့ၣ်တဖၣ်ညါ, သူၣ်ဒီးပဟံၣ်ဖိဃီဖိဒီးကစၢ်ယ့ၣ်ၡူးခရံာ်, လဲၤဒီးကစၢ်ယ့ၣ်ၡူးခရံာ်, ကစၢ်ခရံာ်မ့ၢ်အိၣ်လၢပပူၤမး, အဝဲဒၣ်ပအိၣ်မူ ဒီးပလဲၤခီဖျိတၢ်ကန့ၢ်လီၤ. ပဒီပုၢ်ဝဲၢ်အိၣ်ဖဲဖဲအံၤ ကအိၣ်တဂၤခံဂၤလၢအကသ့ၣ်ညါယတၢ်အိၣ်သး, ယတၢ်အိၣ်မူလၢညါဂၤန့ၣ် ကဘူးဝံၤ, ဘၣ်ဆၣ်သနာ်က့လၢကစၢ်ယွၤအဘျုးအဖှိၣ်အဃိဒီး အဝဲဒၣ်ထူၣ်ဖျဲးထီၣ်က့ၤလံ, ဒီးအဝဲဒၣ်ယနာ်လၢ တဂီၤညါအံၤ တၢ်ဂံၢ်ဟ့ၣ်ဘါ တၢ်ကစီၣ် ကစၢ်ယွၤကလုၢ်ကထါမ့ၢ်တအိၣ်အါဆၢဝဲနာ်က့ဒီး ယနာ်လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢသုဂီၢ်စ့ၢ်ကီးန့ၣ်လီၤ. တၢ်ဘျုး, ကစၢ်ယွၤဆိၣ်ဂ့ၤသုကိးဂၤဒဲးတက့ၢ်. အၤမ့ၣ်.